ကဲ တနံၤညါအံၤဒ် ပမၤကဒံကဒါတုၤဒီးလၢ အဝဲ ဆၣ်သူန့ၣ်ကၠိအဆဲကိး ပကလဲၤထီၣ်လၢ ထံကမါကျဲလီၤ မူတကိးနီၤ လၢဖုသးပှၢ် အကျိစဲးန့ၣ် ပကဟးလၢထံကမါတပှဲၤတနံၤညါနီၤ ပကလဲၤ အိးဒီးမ့ၢ်လၢထံကွၢ်ခံလီၤ. တၢ်ဂၤလၢတအိၣ်နီတမံၤ အိၣ်လၢညါအံၤထံဆါတံၢ်ကၠီၤလီၤ. လဲၤပိာ်ယဲဖိသၣ်ကျါထံပှဲၤ လဲၤကွံာ်အီၤပှၤက့ၤနီၤ. ပှၤဘျီထံကမါကျဲပှၤဘှီဂ့ၤလီၤလံ ကါဖးဒိၣ်ဝဲမၤလီၤလံ ခီဆူညါဘျီကဲဒီး တဟးလိာ်ကွဲလီၤလီၤ တၢ်ကွၢ်ကီလီၤလီၤ. တကွံကျီဒီဘ့ၣ်ဝဲ ကွံကျီဒီဘ့ၣ် ဒီဘျုးဝါဒီးသၢမံၤဟဲလီၤလံဝဲနီၤ ဝဲကါပူၤ ခါဘှီဒီးဝဲဒၣ် ဟဲလူလီၤဟီၣ်ခိၣ်ဝဲ ကဲဒၣ် ထံကျိခါအံၤလီၤပူၤအီၤ တခါလီၤ ကမၤဒီးတိၢ်ကနးလီၤဝဲနီၤ. ကဲ ပဟဲဒီးတုၤလၢထံကမါခိၣ်ဒူလံတကိး ပဖိဒါကီၢ်စူၣ်တၢ်ခဲခဲနီၤဝဲဒၣ်နီၤ ပကလဲၤ လၢ မဲဆီးထံကျိကွၢ်ခံနီၤဝဲနီၤ တမူတကိးလီၤ ယနၤလီၤ. တခါအံၤမ့ၢ်ကွၢ်သး ဂျ့တဘိဟဲလီၤကန့ၣ် ဟဲလီၤတုၤလၢန့ၣ်လံဒီး န့ၣ် မ့ၢ်တတိၢ်ဖးလၢ် ပာ်တတိၢ်ဖးလၢ် ပှၤကဒံကဒါန့ၣ် ကျဲကီန့ၣ် ဂျ့တဘိဟဲထီၣ်ဝဲဒၣ်ပြးလီၤ. ထံၣ်လီၤ ခံတုၤနီၤဝဲ လၢ ကဲဒၣ် ပထီၣ်သးလၢဟးထီၣ်လၢပှၢ်ပူၤ ပထီၣ်မံၤကယၤဒီး တဘ့ၣ်သး အိၣ်ဒီး နီၢ်မံခ့ဆံပူၤကွံာ်လၢ် အံၤတခါနီၤဘဲအံၤလီၤ နမူဒၣ်အံၤ နမူဘၣ် ပက ဟးလူၤဘ့ၣ်အီၤဝဲဒၣ်လံ ညၣ်ဘၣ်လံ တဘ့ၣ်ခါသးရၣ်ဒီးနီၤ ထံခံကွၢ်ကၠီ ပှၤကညီဖိအိၣ်လၢထံခံကွၢ်ကၠီ ဒီဒူၣ် မူနီၤလီၤ ပှၤလံတမူကီး ပတဲပှၤထံၣ်ဘီၣ်သိၣ်ခီၣ်လီၢ်လၢနခါန့ၣ် ခါမ့ၢ်လၢထွံၣ်ခီၣ်လီၢ်လီၤ လၢ ဘၣ်ပာ်ကါလၢတိၢ်ဖးလၢ်လံ မဲဆီးခံ ထံကျိကဆှီလီၤ ဆှီကနးလီၤဖဲကဲ ခံတုၤလီၤ တၢ်လီၢ်တခါန့ၣ် ပကဒိပၠးန့ၣ် အါမုၢ်စ့စဲးနီၤ အါမုၢ်စ့ ပဟးဘ့ၣ်အီၤဝဲဒၣ် တဘ့ၣ်သးဒီး အါမုၢ်စ့စဲးဝဲတၢ်သးတခါခီအံၤမး ဖိသွံသ့ၣ်သး အါမုၢ်စ့မ့ၢ်ကွၢ်လီၤဒၣ်ပဝဲ my friend အဝဲတၢ်ယီၤလီၤဒၣ်ခဲအံၤဘၣ်လၢတၢ်ချံၣ်ထီၣ်လံန့ၣ် ထံကဆှီဂ့ၤမးပှၤ ထံကဆှီဘျီဒီး ဟးဘ့ၣ်အီၤဒီးမုၢ်သံ ဘ့ၣ်တၢ်ဒိးဒီး ဘ့ၣ်ကကးလီၤဝဲ တဘ့ၣ်သးဝဲပကအီၣ်ဒီးမ့ၢ် အီၣ်ဘၣ်က့ၤကၠီၣ်ဘၣ်က့ၤနီၤ ဟးမဲထီၣ်လၢပှၢ်ပူၤလီၤ ဒီဒူၣ်ဒီထၢဖျၢၣ် ဘ့ၣ်အီၤဒီးအါမုၢ်စ့တၢ်သးကဲ ဘၣ်မဲာ်လီၤ တၢ်ထူန့ၣ်လိၣ်ဟီ လိၣ်ထူဟီ တၢ်ထူ အံၤလၢ my friend ကပျးနၤလၢ my friend, my friend အါမုၢ်စ့ ဝ့ၢ် တကဒိးဘၣ် အမ့ၢ်အါမုၢ်စ့ဒ်အီၣ်ပသ့ၣ်ကွၢ်ဟူးကွၢ်ဟူးအံၤ ပှၤတဂၤအီၣ်မ့ၢ်လၢတဘ့ၣ်သးလၢ အဝဲ ဖိသံယိၤသးလၢနဖးအူညါ ပာ်လၢန့ၣ် အဝဲလၢတကိးမုၢ်နီၤ အါမုၢ်စ့ဂီၤ တနၢအုၣ်ဒီးလီၤ ညါလူၤဖိတဘိ ထံထံဖိဒီးက့ၤပာ်ယွၤ ဘုၣ်ဒီး ကွၢ်လၢနကလီၤလံနီၤ ဘ့ၣ်လီၤဆ့ကၤတနီၤလံ လၢအထွံၣ်ဖိခံဒုနကွၢ်န့ၣ် ဖးသူဒီးဖးကွ့ခံဒု ပဟဲကွဲဃုာ်အီၤမး စံၣ်ကၢဘၣ် သးခုဝဲဒၣ်ဖးသူဒုနကွၢ် လီၤဝဲဒ် တၢ်ဖိသၣ်လီၤတၢ်ဖိသၣ် နကွၢ်န့ၣ် ဂဲၤထံဂဲၤထံလၢတၢ်ချံၣ်ဒီးလီၤလၢကိး အသးကလဲၤဃီၤလၢဘၣ်ခီဘၣ်ကလဲၤမၤမတၤလဲၣ် အိၣ်လၢဘၣ်ခီဘၣ်အဲၣ်ဒိးဟဲဃီၤလၢပၢ် လၢနသုမိၢ်ဟးဘ့ၣ်အီၤလၢလၢပှၤခုးခံလၢ မ့ၢ်ကလိ ယကလဲၤကွဲးလီၤတၢ်ခဲကဖဲန့ၣ်ခါနီၤ ယကကွဲးလီၤတၢ်ဖဲန့ၣ် မ့ၢ်ကလိအဝၤလၢ စီၤအဲၣ်ကီးနီၤ ကွဲးလီၤဖဲန့ၣ်နီၤ ဝါ ထံကျိဆှံတုၤနီၤတကိးဝဲ ကဲပကအီၣ်မ့ၤလီၤ ကဲပကအီၣ်မ့ၤလီၤ ပကအီၣ်မ့ၤလီၤ ဟဲကၠီၤလီၤ ညၣ်အုၣ်ထံတန့ၢ်သးလီၤ နဟးဘ့ၣ်အီၤတၢ်ဒီး ဆီဒံၣ်ကၠီၤ ဆီဒံၣ်ကၠီၤလၢညၣ်အုၣ်ထံကျဲလီၤနီၤ, မတၤမ့ၢ်ခွါလီၤ, ကဲပကယါမ့ၢ်လီၤ, မ့ၢ်အိၣ်န့ၣ်ခွါလံ, ညၣ်အုၣ်ထံဒီးတန့ၢ်သးလီၤ, ဒီးဆီဒံၣ်ကၠီၤလီၤ, စးဘီဖိလၢသီၣ်လၢလီၤ, ကဲအီၣ်မ့ၢ်အီၣ်မ့ၢ်လၢပှၤတမူတကိးလၢလၢလၢ ကနၤန့ၣ် မုၢ်ဂၤကျိထီၣ်စံၣ်ဘီလီၤ ညၣ်အုၣ်ထံဒီးနီၤ, တၢ်ဘဲလၢ ကနၤ မမ အဝဲ သုတီၢ်မ့ၢ်ယၤ သုတီၢ်မ့ၢ်ယၤ ဖိမုၣ်ဖိခွါ, ဆၢတဲာ်လီၤမ့ၢ်ဟးကၢဘျီ အီၣ်မ့ၢ် အတမဲာ်လၢမ့ၢ်လၢၤဘၣ်, ဒီးပဟးကၢဘျီ ဆီဒံၣ်ကၠီၤလၢပအီၣ်မ့ၢ်ဝံၤလၢကၠီလီၤ, ဘဲ တမၤမၤသး ကနၤတကီနီၤ, ကဲဝဲဒၣ် အဝဲ တဘ့ၣ်သး, တဘ့ၣ်သးဒီး ကကဲလီၤ, စံၣ်ဘီမ့ၢ်, စံၣ်ဘီလၢညၣ်အုၣ်ထံတကီ, ဆိဝဲ တန့ၢ်သးကံကံ, ပှ့ၤတဘျီ, ခီခီလီၤ, တန့ၢ်သးကံ, နၤလီၤဝဲတမူကီး အီၣ်ဒီးမ့ၤလံ, ညၣ်အုၣ်ထံဆီဒံၣ်ကၠီၤတန့ၢ်သး, ကၠီၤမဲာ်ခဲလီၤ, ဆ့ကၤဘ့ၣ်ကၤသၢသီ တၢ်ချံလီၤလီၤ, တဘ့ၣ်သးဝဲ, ဖိသူသ့ၣ်သးဝဲ, အမ့ၢ်စ့တၢ်မး, မ့ၢ်ထံဖိန့ၣ် ဝဲတၢ်ဒီး ပှၤတဘ့ၣ်သးဖးဝံၤညါလီၤ, တဘ့ၣ်တဘ့ၣ်, ဟဲထံဖိန့ၣ် နၢ်ဟူလီၤထံသီၣ်, နၢ်ပူၤခု, လၢဆၣ်တ့လၢကထူၣ်လီၤ, မ့ၢ်ဒီးကွၢ်မ့ၢ်, တတကိးပှ့ၤဒီးစီၤဘီတဘျီမ့ၢ်မ့ၢ်, ကါသီၣ်မ့ၢ်, မ့ၢ်န့ၣ်, ဟးသူလဲၤဒီးလၢသးလၢမူခိၣ်ကါ, ထံၣ်စူပျၢ်, တၢ်ချံဖးသူသးဒ် ပှၤထံၣ်လီၤမ့ၢ်ထံၣ်လီၤ, တၢ်နးတမုၢ်ကီး တၢ်ဘျုးတၢ်ဘျုးအဝဲနီၤ, မ့ၢ်ထံၣ်ဒီး, ဟဲမၤတပှဲၤဝဲနၢ်အုၣ်ဘၣ်, ဝဲဟံၣ်ဖိခွါတၢ်အိၣ်ဖှိၣ်သရၣ်န့ၣ်, တၢ်နးဆ့ကညီဖိတဘ့ၣ်, အမ့ၢ်တလီၤဘၣ်ဒ်, အဝဲမဟါအိၣ်ပတုာ်လီၤဟးဃုအီၣ်ညၣ်လီၤနီၤ, နၢ်လိၤလီၤမ့ၢ်ဆီကံဒဲးဝဲနၢ်လိၤ, အ့စ့လီၤန့ၣ် အီၣ်မ့ၢ်စံၣ်ဘီၣ်ဝဲညၣ်အုၣ်ထံဝါလီၤနီၤ ဆီဒံၣ်ကၠီၤလီၤနီၤ က့နီၤ, ဘဲရၣ်, ဘဲလီၤဘဲလီၤ, မ့ၢ်အိၣ်ဒံးလီၤဒံး, လီၤလူၤနီၤ, မ့ၢ်ကဲလီၤ, နမ့ၢ်ထံခံဂၤဒီးတကိး, မ့ၢ်တလိၤတလိၤ, ဖးန့ၣ်လီၤ, ဘဲခဲလၢာ်လီၤ, ဆီဒံၣ်ကၠီၤနီၤ ဘဲလီၤအံၤ ထံဝါဝါလီၤ ထံဘီညါထံလီၤခံန့ၣ်, ထံဘီညါထံဝါဝါလီၤ, ဘီၣ်ဂီၤလီၤ, ဘၣ်ကုၢ် တၢ်နး, ဒ်လဲၣ်ဖီၣ်န့ၢ်လၢညၣ်လူၢ်ဖိတဘိခံဘိနီၤ, ကျီၢ်မ့ၢ်နၤနၤဖီၣ်တၢ်ညၣ်ဖိခံနီၤ, ဆီကကံယါဝဲဒၣ်ဒီး ညၣ်ထံဝါသ့ၣ်လဲၤဟးဃးလီၤ, ပမ့ၢ်နီၢ်သဒါန့ၣ် ကနီၣ်လၢာ်ကၠီလံန့ၣ်, ပှၤ တၢ်လုၢ်ထံဒီး သးပ့ၤနီၣ်အီၣ်ဝဲမ့ၢ်နီၤ, ပှၤလိလၢဆီကကံမး ဆီကကံယါဝဲ, ညၣ်ထံဝါဟးဃးလီၤတခံနီၤ, တခံလီၤ ထံဘီညၣ်ထံဝါသ့ၣ်အီၣ်ဝံၤလီၤ, ကနီၣ်ဒီဂၤန့ၣ်ဒီး, အလုၢ်ထံဒီးလၢအိၣ်လၢမုၢ်ကိၢ်ကျါန့ၣ်ဝဲဒၣ်, ပှၤယူၤထံဒ်ယူၤထံကဲဝဲဒီး ပှၤဘိဒီး ပပပဒီးမ့ၢ်ညၣ်ထံဝါဒီးဆီဒံၣ်ဖိတစဲးဖိနီၤ, အ baby ခံဒုဒီးဟဲကွဲဒၣ်ယဲန့ၣ် ပှၤ, မ့ၢ်န baby ဒၣ်ဘ့ၣ်ဘျူးထီၣ်သးလဲၣ်ဘျီညါ, လီၤဝဲလံ ဟဲက့ၤဖီၣ်လၢဘၢပလူၢ်ဖိတဘိဒီး အလါ, မူတကိး ကစၢ်ယွၤစံးတၢ်ဘၣ်တဲအံၤဂ့ၤမး, နကွၢ်မူခိၣ်ဒီးလါတံၢ်ဒီး ဘျူးဘျူးဖိယွၤ, တၢ်အၢၣ်ဖိတလိၤ ဒီးထိၣ်ဘျ့ဘျီဖိယုၢ်ဝဲပူၤဘ့ၣ်ပူၤဘ့ၣ်နီၤ, တခါပှၤဟဲမၤကဲမဲာ်အိၣ်လီၤ ဟဲဒါလီၤဒီးချီၣ်ဖိတဘ့ၣ်လီၤ မံဘှဲဘှဲ, လၢတိၤဖီလာ် တိၤဖီလာ်အတၢ်ခုၣ်မး, တၢ်ခုၣ်, လၢတိၤဖီလာ်, အိၣ်စ့လီၤ, အဝဲလၢမဲဆီးထံကျိကွၢ်ခံနီၤ မ့ၢ်တကီး, ကွၢ်ခံ, လီၤလၢတၢ်ဖီလာ်လၢဝ့ၢ်ဖးဒိၣ်ဘျီဒီး ပှၤနအိၣ် တၢ်ထူၣ်ထီယဲ, လၢယၤဒ်တၢ်ဘၣ်ကလံၤဆှံန့ၣ် ကလံၤအိၣ်တၢ်ဒီနံၤ ခုၣ်ဘျီ ကနၣ်, ဆၣ်တ့ကျါဒ် တုၤလၢထံကျိလီၤစံၣ်ဝဲတၢ်လီၤလဲၣ် စံၣ်တၢ်ဘၣ် ဒ်နကကဲဝဲခုၣ်မး ပှၤမုၢ်ထံကျိလီၤဒ်တၢ် တၢ်လီၤခါမုာ်မးနီၤ, အဝဲနဟဲ relax တၢ်, မ့ၢ်ဟဲကၠီၣ်ဒီးချီၣ်ဒီးခါဘၣ်ဘျီ ပဟးပမံတ့ၢ်လီၤကဲဒီး, ဒါလီၤဒီးချီၣ်မတၤဒ်, မံထံကျိနံၤညါ ခုၣ်ဘျိဘျိဝဲနမၤကဲတၢ်မ့ၢ်အိၣ်ဒီးနၤကျဲတဘၣ်နီတမံၤ အ့စ့, နဟဲလၢအထုးဖိဒီးထီဖိပူၤန့ၣ်, ဖးကၢ်ဒီးဖးသူခံဒီးဟးဝဲမုာ်ဂ့ၤကတၢၢ်, ခီထီကီလီၤထံဒီနံၤဒီး, ဖးယံာ်လီၤဘၣ်ဒ်နမၤလၢကါဝဲဒၣ်ဘျီ, နဒါဧၢ, Where's your mommy? ဆီကံကံဟဲက့ၤထီၣ်လၢနမံၤဆ့ဒဲဒီး, တၢ်နးလၢမူတကိးနီၤဝဲနီၤ, ခီဆူညါဒီး subscribe ကီး channel အံၤနီၤ ဟ့ၣ်ဂံၢ်ဘါယွၤဝဲနီၤ, တနွံဂီၤတနွံဂီၤဝဲပအိၣ် မ့ၢ်တုၤလၢ Saturday Sunday ဒီးပဟးယဖိယဲနီၤ. ဒီးထွံၣ်ဒီးထီၣ်, ဒီး နကဲဒီးခံလုၢ်ထံ, ဒၣ်, အိၣ်ဝဲဒၣ်လုၢ်ထံဒၣ်နံၤကျဲ, ဖိ, အတဂၤဒီးမုၣ်ကနီၤဒီး တၢ်အီမိၢ်နူန့ၣ် ထွံၣ်သံ ပှၤဒီးတၢ်ကိၢ်လီၤ တကဲးကဲးလၢမုၢ်လၢ်အံၤ မံလၢ်တခါ လၢကလဲၤလီၤ, မံခ့အသး မံလၢဖးသူခံဒုဒီး, အနၢ်ပူၤကဲမတၤလဲၣ်, အနၢ်ပူၤကဲမတၤလဲၣ်, တၢ်က့ၤလၢ် တၢ်က့ၤလၢဒဲးလၢ်, we go home နီၤ, go home နီၤ, ယဖဲထူလီၤဃံၤဒဲးန့ၣ်, မ့ၢ်ယဖဲထူလီၤဃံၤ လီၤဃံၤလီၤပှဲၤဝ့ၢ်ဝဲဒၣ်, ခဲမဟါလၢဆိသးမဲဆီဒီဝ့ၢ်ပှၤညီကဘၣ်မူလၢဒီး, ပှၤကဘၣ်မူလဲၤကၠီလီၤ, ဖိသဒါ, နကွၢ်မိၢ်မိၢ်ထူလီၤဃံၤဒဲးဒီး, ခဲမဟါပှၤမဲဆီဒီးမူဒီဝ့ၢ်လီၤလၢ တမူတကိးဧၢ, ပှၤသးပှၢ်တဲညၣ်လံာ်သိလၢထံခံတခါခါအံၤနီၤဝဲနီၤ, တဲပှၤသးပှၢ်စံးဒ်အံၤ ညၣ်လံာ်သိလၢထံခံန့ၣ် တၢ်တီတၢ်လိၤန့ၣ်အိၣ်လၢထံကွၢ်ခံအီၤမးဝဲဒၣ် လၢမဲဆီကျိကွၢ်ခံန့ၣ်, ထူထီမုၢ်ထူလီၤခီဒ်ဃံၤဒ်ခဲမဟါဂၤဒ် မဲဆီဒ်ကဘၣ်မူဒီတဝီ, မဲဆီဒ်ကဘၣ်မူဒီဝ့ၢ်လဲၣ်, ဃံၤဂၤလီၤညါတလိၣ်တလိၣ်ပှဲၤ, အဃိသတးန့ၣ် ထံသဘိခိၣ်နီတနံၤညါ လဲၤညါတၢ်ကဘှၢကဘှၢကဘှၢဒီး ဖိတၢ်လဲၤကျဲတခီ ကဲ တကိး ပှၤကၠိလၢဝံၤမးကၠီနကွၢ် ခုၣ်မ့ၢ်အိၣ်ခုၣ် ပှၤဆါခုၣ်ဧၢ ကဲ အဝဲ ပှၤတီၢ်တုၤထံပှဲၤလိအမတၤဒုး သးရၣ်ပှၤကဘီရၤသီတခါန့ၣ် လၢကစၢၢ်ဖျါဘၣ်န့ၣ် လၢညါအိၣ်ဒံးဆူၣ်ကိၢ်ကိၢ်ဘၣ်မး တၢ်ပၢခိၣ်ဘၣ်န့ၣ် ဝံၤမးဆီနီၤတကိးနီၤ ပှၤလဲၤလၢထံကမါဝံၤထါညါ ဟဲက့ၤတၢ်တကွၢ်မး ဖီအီၣ်ဆီညၣ်ဒီးဒိၣ်ခိၣ်သးဒီး ဟဲဒိးအီၣ်ပှၤတခွး ဝဲန့ၣ်ပဖီအီၣ်ဆီညၣ်အံၤတခါညါ တၢ်ခံကျါနီၤ ပှၤဖီအီၣ်ဆီညၣ်တက့ၢ် တနံၤညါလဲၤလၢထံကမါဟဲက့ၤ အဝဲမုၢ်ဘၣ်လိာ်လၢ ပှၤ မုၢ်ဝဲယဖီအီၣ်လၢနဖးနီၤ ဒီးမံၤဖိ လၢခါန့ၣ်တၢ်တကွၢ်မးမၤန့ၢ်ဝဲဆီညၣ်တခွးမး ရးလီၤဝဲ ကိးကမ့ၢ်နီၤ မူတကိးနီၤထါညါနီၤ တၢ်ဘျုးလီၤလဲၤလၢထံကျိဝဲဒီးအီၣ်လီၤ ဖးဒံၣ်ကၠီၤဒီး ထံန့ၣ်ဘဲရးလီၤ ဟဲက့ၤဘၣ်ဒီး ဖီအီၣ်ဆီညၣ်ကဲးမးနီၤ တၢ်ဖိလီၤလံၤကတၢၢ်နီၤ တနၤညါဘၣ်ဒုးဘၣ်ကူၣ်လီၤကဲးနီၤ အီၣ်ဆီညၣ်အဝံၤထီၣ်နီၤ ပှၤလီၤ.